တပှိၢ်တလိၣ်ပဒဲတဒု. တၢ်စံးဝဲတဘျီ, လၢပှၢ်တပှၢ်အပူၤန့ၣ် ပဒဲသ့ၣ်တဖၣ်အိၣ်အါမးန့ၣ်လီၤ. အဝဲသ့ၣ်အိၣ်ဒီးအစီၤပၤတဒုလီၤ. အစီၤပၤမ့ၢ်တဲတၢ်မနုၤမနုၤန့ၣ် ဒိကနၣ်ဝဲဒီး မ့ၢ်မၢအဝဲသ့ၣ်မၤတၢ်န့ၣ် မၤဝဲလၢတၢ်ဃူတၢ်ဖိး တၢ်အဲၣ်တၢ်ကွံအပူၤလီၤ. အဒုၣ်အဒါမ့ၢ်ဟဲဒီး ခီဆၢဝဲလၢတၢ်သးတဖျၢၣ်ဃီအပူၤလီၤ. အဃိ ဒုၣ်ဒါတဖၣ်ဟဲမၤဘူးပဒဲသ့ၣ်တဖၣ်တဘူၣ်ဘၣ်. တၢ်အီၣ်မ့ၢ်အိၣ်စ့ၢ်ကီး ဟ့ၣ်နီၤလိာ်အသးဒီးအီၣ်ဝဲဒ်သိးသိးန့ၣ်လီၤ. ဖဲအစီၤပၤစံၣ်ညီၣ်န့ၢ်အဝဲသ့ၣ်အဂီၢ်န့ၣ် အၢၣ်လီၤတူၢ်လိာ်ဝဲလီၤ. လၢပှၢ်ယၤပူၤန့ၣ် ဘီၣ်သိၣ်အိၣ်ဝဲတဒုလီၤ. ဘၣ်တနံၤ ဘီၣ်သိၣ်အံၤ ဖဲအဟးဝ့ၤဝီၤလၢပှၢ်ပူၤအခါ ထံၣ်ဝဲပဒဲတဖၣ်လီၤ. မ့ၢ်လၢအဲၣ်ဒိးအီၣ်ပဒဲအဃိ ဘီၣ်သိၣ်လဲၤကယီကယီလီၤ. ဘၣ်ဆၣ်ပဒဲတဖၣ်အံၤ တုၤမ့ၢ်သ့ၣ်ညါလၢ အဒုၣ်အဒါဟဲအခါ ဝံထီၣ်နၢ်ဟၢကနၣ်လီၤ. အဝဲသ့ၣ်အိၣ်ကတဲာ်ကတီၤပာ်အသးလၢ ကကွၢ်ဆၢၣ်မဲာ်အဒုၣ်အဒါလီၤ. ဘီၣ်သိၣ်အံၤ ဖဲအထံၣ်စိဃီၤပဒဲတဖၣ်အခါ လဲၤမၤဘူးဝဲတဘူၣ်ဘၣ်. ကွၢ်ဝဲပဒဲတဖၣ်ဝံထီၣ်နၢ်န့ၣ် လီၤဂာ်ဘၣ်လၢဘီခိၣ်စူၤအဃိ ပျံၤဝဲဒၣ်ဒိၣ်မးလီၤ. ဘီၣ်သိၣ်အဲၣ်ဒိးအီၣ်ဝဲပဒဲအညၣ်တုၤဒၣ်လဲာ် အထူပျဲၢ်ထံလီၤစိၤဒီး အိၣ်ဝဲတတုၤလီၤတတီၤလီၤအဃိ ကူၣ်ဝဲဒ်သိးကီၣ်ဘၣ်ပဒဲအညၣ်န့ၣ်လီၤ. ဘီၣ်သိၣ်သုးဘူးဃီၤသးကယီကယီဆူပဒဲတဖၣ်အအိၣ်လီၤ. အဝဲတဲဘၣ်ပဒဲတဖၣ်လၢ တံၤသကိးဧၢ, ယကွၢ်သုဒီးယထံၣ်လၢသုအိၣ်ဒီးသုစီၤပၤထဲတဒုသနာ်က့ သုလၢသုပှဲၤဒီးတၢ်စိတၢ်ကမီၤ, သုအိၣ်ဒီးတၢ်ဂံၢ်တၢ်ဘါန့ၣ်လီၤ. သုမ့ၢ်အိၣ်ဒီးသုစီၤပၤအါဒုဒီး သုစိသုကမီၤကဒိၣ်န့ၢ်အံၤ, ဒီးသုကပၢဘၣ်ပှၢ်အံၤန့ၣ်လီၤ. ဘီၣ်သိၣ်မ့ၢ်ထံၣ်ပဒဲတဒု တဲထီၣ်ဝဲအတၢ်ကတိၤဒ်အံၤဒီး မ့ၢ်ထံၣ်ဝဲလၢခံတဒု တဲကဒီးဝဲဒ်န့ၣ်လီၤ. ဘီၣ်သိၣ်မၤဒ်န့ၣ်ယံာ်ယံာ်ဒီး ပဒဲတဖၣ်အသးတလီၤပလိာ်လၢၤဘၣ်. အဝဲသ့ၣ်ဆိကမိၣ်ဒိၣ်လီၤအသးဒီး အိၣ်ထဲအဲၣ်ဒိးကဲထီၣ်စီၤပၤလီၤ. အစီၤပၤမ့ၢ်တဲအီၤဘၣ်ဆၣ် တနာ်တလူၤမၤပိာ်ထွဲဝဲလၢၤဘၣ်. လၢခံပဒဲတဖၣ်လဲၤအိၣ်ဝဲဖဲတပိၤသ့ၣ်တဖၣ်အဖီလာ်တဒုတဒုလီၤ. အဒုၣ်အဒါမ့ၢ်ဟဲန့ၣ် ကူၣ်လိာ်အသးတဟူ တမၤစၢၤလိာ်အသးလၢၤဘၣ်. မ့ၢ်နၢ်ဟူအဂၤတဒုဃ့တၢ်မၤစၢၤဘၣ်ဆၣ် တလဲၤမၤစၢၤဝဲလၢၤဘၣ်. ဘီၣ်သိၣ်အံၤလၢတၢ်သူၣ်ခုသးခုအပူၤ လဲၤဖီၣ်ဝဲပဒဲတနံၤတဒု တနံၤတဒုဒီး ဘူးတ့ၢ်မးလၢပဒဲအဆၢကလီၤတူာ်ဝဲန့ၣ်လီၤ.